ဖဲဒုးတဲယၤသု ကၠီၤကၢၣ်ဒိၣ်တၢ်ဃဲၤပူတဂ့ၤ, တဲလၢပျၢၤဘျီန့ၣ် ကၠီၤကၢၣ်ဒိၣ်ဝဲဒၣ် မ့ၢ်ဆၢကတီၢ်ဒီး အဝဲကမံမ့ၢ်အိၣ်ဘျဲန့ၣ် ဖးဆါကမူၣ်အမ့ၢ်အထီၣ်ဘျဲန့ၣ် ပှၤကွၢ်ဒ်လီၤသးဘၣ်ဒိယံၤ လီၤသူၣ်ကညီသးကညီယံၤန့ၣ် တၢ်ပှၤကွဲးလီၤနမၤတဘၣ်ယံၤဘၣ်. နာ်က့ တၢ်ကၠီၤကၢၣ်ဒိၣ်န့ၣ် ပှၤတဲကၠီၤကၢၣ်ဒိၣ်န့ၣ် အါတက့ၢ်မ့ၢ်နဲၣ်လီၤဝဲ, အဝဲ အကြၢးနာ်က့န့ၣ် အဃိဒီးန့ၣ် အီၣ်ဘၣ်ယံၤနၤ အဝဲန့ၣ် ဖဲန့ၣ်ဆၢကတီၢ်ဒီးအဝဲ ဘၣ်ညီလၢဝဲအိၣ်တနံၤတခီဒီး အါ ကၢ်ဒၣ်ပၢ်တဲဒၣ်မး, က့ၤကိးဟဲပၢ်, ပၢ်ကိးဆၢ န့ၣ်ဒီး အဝဲတဲပၢ်ဟံးယၤဃံပၢ်, တၢ်ဒီဖိခွါဒီးကဒိၣ်ဒီး တၢ်ဒီမုၢ်ဒီးဒီန့ၣ် ကၢ်ပကၢ်ဝါန့ၣ် က့ၤအမၤဒီးကီၢ်တကျီဝဲတ့ၢ်ဘၣ်, ယဆၢကတီၢ်လၢအဝဲဟံးဒီး တၢ်ဒီးဃံန့ၢ်ကွၢ်ဃံန့ၣ် ဟံးဒီးလဲၤ တၢ်ဖံးတၢ်မၤတၢ်မၤ အဝဲ တၢ်မၤအိၣ်ဝဲတၢ် အဝဲန့ၣ် ဟံးဒီးဃံဟံးဒီးကွၢ်န့ၣ် လဲၤ လဲၤ တၢ်ဖးထံၣ်န့ၣ် တၢ်ဖးထံၣ်လၢဝဲန့ၣ် ဝဲ ဖးဒိၣ်တၢ်ဖှံ ဖှံအသ့ၣ်ညါသ့ၣ်ညါယဲၢ်လၢဆၢကတီၢ်လၢက့ၤဘိလၢဖဲန့ၣ် ဝဲန့ၣ်လၢတၢ်မ့ၢ်ဟံးက့ၤ အဖဲန့ၣ်ဝဲ အဝဲ တၢ် တၢ် ဘၣ်တနံၤခီလၢအိၣ်တီတက့ၢ်မီၤန့ၣ် လၢကစီၤပၤအိၣ်န့ၣ် တၢ်ပြၢအိၣ်လၢပှၤမီပြၢဖဲန့ၣ် အဝဲဒၣ် အါတဲယၤလၢယဘၣ်မီပြၢဖဲယဲၢ် ဒီးလၢဖဲန့ၣ်အပၢ်တဲအီၤ ပှၤကၠီၤကၢၣ်ဒိၣ် လၢတၢ်တဝီတၢ်လီၢ်ခံ နလဲၤမီပြၢဖဲမ့ၢ်ဆူ ပၢ်လၢပၢ်လိၣ်တၢ်ကမူၤမၤတဂ့ၤဘၣ် အဝဲတဲပၢ်ယၤလၢယတဖဲဘၣ် ယလဲၤ ဖဲန့ၣ်ဝဲန့ၣ် လဲၤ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  လၢကၠီၤကၢၣ်ဒိၣ်ဝဲ ကဝဲ ကၠီၤပၢ် ကၠီၤ ဝဲ ပၢ်တဲ နမၤဝဲတၢ်ပြၢလၢ အမီပြၢဖဲန့ၣ်ဧါ ပၢ်တဲ မ့ၢ်မီၢ်န့ၣ် ဖု ကၠီၤကၢၣ်ဒိၣ် တၢ်လၢနၤဂၤအံၤလၢယသ့ၣ်ညါဘၣ် ယကဲထီၣ်ပှၤတထံၣ်ဝံၤနဟးက့ၤတုၤလၢနံၤန့ၣ်ဒီး ယကနအိၣ်တၢ်ဟဲ မီပြၢအီၤချ့ဘၣ် ယဖိခွါန့ၣ် မီချ့တ့ဘၣ်လဲၣ်န့ၣ် အါတ့ဝဲတ့ဝဲ တၢ်တဘၣ် အါတ့ဝဲဝဲ တဘၣ်လဲၤမီပြၢဖဲဒီး တနံၤဖးတီ တနံၤန့ၣ်တီမ့ၢ် ယိၤအါတဂၤ ပှၤအါတဂၤ မၤတၢ်တတီၢ်ခံတီၢ်ယဲန့ၣ် ကဘၣ်လဲၤမီပြၢဖဲဒီး တတီၢ်ဘၣ်အါမ့ၢ် တဘၣ်ဖိခွါလၢတတီၢ်ဘၣ်တထံၣ်ဖးတီ အဝဲဒၣ်မၤဖဲဝၤခိၣ်ဒံးတၢ်ဒိၣ်ဝဲန့ၣ် ထံၣ်တၢ်ယီၤကဘၣ်ဒီးမၤယဲၢ်ဘၣ်န့ၣ် မ့ၢ်ယၤတိၢ်နၤနၤမၤဘၣ်ဒီး ယိၤတန့ၢ်ဘၣ် နာ်က့အဝဲယိၤန့ၢ်က့ၤ ယိၤန့ၢ်က့ၤဒီး လဲၤလဲၤ တၢ်တဲတၢ်မီၤ တၢ်လၢထံခါန့ၣ်န့ၣ် တမ့ၢ်ဒၣ်ထံကျိၤလၢအဘျၢဘၣ် ထံကျိၤဒၢက့ၤဖးထီကံဂၤယဲန့ၣ် ဖးထီဒၢက့ၤဖးဒိၣ်လၢပှၤတဲန့ၣ် ဒၢက့ၤဘၣ်ဒီးဒၢက့ၤကံန့ၣ်ခံဂၤယဲန့ၣ် အဝဲ ကဘၣ် လဲၤလီၤ တဲပၢ် ခဲက့ၤဒီးတၢ်ကဘၣ်လဲၤလီၤ မုၢ်နံၤမုၢ်သီဝဲန့ၣ်ဝဲန့ၣ် တၢ်ကဘၣ်လဲၤလီၤဒီးလဲၤလီၤ လဲၤလီၤဒီးကစီၤပၤဖိခွါဒၣ်ကတဲာ်ကတီၤရဲၣ်ဒံးအီၤသး အမီပြၢဖဲအီၤ စီၤပၤဖိခွါဒီး စီၤပၤဒၣ်တၢ်အိၣ်တၢ်ယၢၤဒီးဝဲမၤလီၤသး ဒီးဟံးဟးဒီးခ့ပှၤဒီး အဝဲကစၢ်လဲၤတဂၤ စီၤကဒိၣ်ဝဲကစၢ်လဲၤတဂၤကျိကျိန့ၣ် လဲၤလီၤဒီး အါမ့ၢ်ဆၢကတီၢ်ဘၣ် တၢ်တဲတၢ်မီၤထံကျိဒၢက့ၤန့ၣ် နမ့ၢ်လဲၤလၢခီၣ်ဒ့န့ၣ် ဘၣ်သ့ၣ်ကဘၣ်လီၤ 4 မံးနံး 5 မံးနံးလီၤ. 4 မံးနံး 5 မံးနံးဒ်တကး ကဘၣ် 1 နၣ်ရံၣ် 2 နၣ်ရံၣ် တနံၤဒိၣ်တမ့ၢ်နာ်က့မ့ၢ်ဘၣ်လဲၤလၢ ထံကျိဒၢက့ၤန့ၣ် ဘၣ်လဲၤမံအီၤတသီခံသီယါန့ၣ် အါ အဝဲဒ် နကဲဒ်နမ့ၢ်လဲၤမီချ့န့ၣ် တသီခံသီဒ် အဝဲဖဲန့ၣ်ဆၢကတီၢ်ဒ်ဒိၣ် ချ့ အိၣ်ဝဲလၢထံဝဲဘၣ် ဒိၣ်ချ့န့ၣ် ကဘၣ်လဲၤခီဂာ်ထံမး လဲၤခီဂာ်ထံလီၤဒီး ခီပှၤထံကဃဲၤ စီၤပၤဝဲ စီၤပၤဖိခွါဒီးဟူးလီၤဒီးအချံဖးဒိၣ်န့ၣ် လွဲလီၤတရူးလီၤ. ဒီးအိၣ်ထီၣ်ဒီးစဲးဒူၣ်ဒူၣ်ကြၢးကြၢးန့ၣ် ပံပံပၢပၢလွဲ မ့ၢ်လၢအဝဲ အမါချံဝၤန့ၣ် ဝၤဃီဖျဲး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  ကပၤန့ၣ်ဘၣ် ယိးဝဲသရၣ်လဲခီၣ်ဒ့လီၤ. ယိးဝဲဒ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 ဲလွဲလၢခီၣ်ဒ့ လဲၤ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  တုၤဘၣ်လၢ ကပၤဝံၤ တုၤဘၣ်လၢထံကျိန့ၣ်ဖးလီၤဒီး ကၢဒီး အချံန့ၣ် တၢ်ပ့ၤတီ ဝၤပျဲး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 ကပၤန့ၣ်ဘၣ် လဲၤထီၣ်လၢန့ၣ်ဘၣ်န့ၣ် လဲၤအါတသ့ၣ်ညါ သ့ၣ်ခိၣ်ဝါညီက့ၤဘၣ် သ့ၣ်ညါသ့ၣ်ခိၣ်ဝါညီအလီၤဒ်ဝဲလဲၤ လဲၤတဂၤဘၢဘၢ လဲၤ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 လီၤဒီး တုၤလၢဝဲ နတဂၤဒီး လဲၤကွၢ်ကျဲ လဲၤကျဲဖိလဲၤညီတဘိဘိဘိ လဲၤပိာ်ကျဲဖိဘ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 ိ လဲၤပိာ်အတၢ် လၢဖံသးပှၢ်ဟ့ၣ်တဂၤ ဖံသးပှၢ် ဖံသးပှၢ်န့ၣ်ကစၢ်အိၣ်တဂၤအံၤလီၤ. ကစၢ်အိၣ်တဂၤလီၤဒီး လဲၤပိာ်ဝဲ ပိာ်ဝဲဖံ ပိာ်ဝဲဖံ တၢ်ကိးဆီ ဖံဒီးနကစၢ်အိၣ်လီၤတဂၤလၢ်, ဖံကစၢ်အိၣ်လီၤတဂၤလီၤ, ဖံဒီးအဖိလံၤတအိၣ်ဘၣ်, ဖံကစၢ်အိၣ်သးပှၢ်လီၤတဂၤ, ဖံဒီးနအိၣ်သးပှၢ်တဂၤ မ့ၢ်ဟဲအိၣ်လၢနၤဖံန့ၣ် ခံခီသၢခီညီမ့ၢ်တဲညါ, ဖံတဲအီၤ, ဒီးဖံလံၤဧၢ, မ့ၢ်တအိၣ်သးအိၣ်ဟဲအိၣ်ဒီးပှၤဒီး နဟဲအိၣ်သ့အီၤလီၤ. ဝဲဖံကစၢ်အိၣ်တဂၤတမုာ်ယံာ်ဘၣ် တယံာ်တညိဒီး နမ့ၢ်ဟဲအိၣ်ဒီးပှၤဒီး ကတိၤနံၤတိၤအ့တၢ်ဒီး ကမုာ်ဂီၤတက့ၢ်. ဝဲဒၣ်မ့ၢ်ကန့ၣ်သးအိၣ်ဒီးနၤဖံ, ဒီးအိၣ်, ဒီးအိၣ်, ဖံတဲအီၤဒီးမ့ၢ် နအီၣ်မ့ၤအီထံဝံၤလီၤလံ, ဝဲတဲအါ, ဖံတအီၣ်ဒ်မ့ၢ်ဘၣ်နၤ တၢ်မိၢ်သးမံၤ, ဖံတဲအီၤဒီး တုၤသးအိၣ်မ့ၢ်န့ၣ် နကဖီၣ်လီၤသး, ဖံဖံသးပှၢ်ဒီးဖံဖီၣ်ယနၤတက့ၢ်. အကဒီး သ့တဖးဒိၣ်န့ၣ် ဃီၤလီၤဘုသးတဘိ, ဃီၤလီၤဘုသးတဘိလီၤဒီး ဖီလီၤ, ဖီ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 ဒီး ဒီးမ့ၢ်ဒီးသူမ့ၢ်အကသူအီၤတဝဲတသ့ၣ်ညါယံၤဘၣ်, ဒီးလီၤအံသၣ်ကျဲမိၢ်ကျဲလၢ်တဲဝဲန့ၣ်, ဖီလီၤမ့ၢ်အီၣ်ပာ်သ့အီၣ်ဘျီဃီဘုသးလၢာ်တဘိလၢာ်ကျါတၢ်အံၤ, ပှၤအီၣ်ဘျီလၢာ်တဘိန့ၣ် အီၣ်ဘျီန့ၣ်ဆိလၢလါအံၤလီၤ, ဒီးကဒိၣ်န့ၣ်, ဒီးအီၣ်အမံလီၤမ့ၢ်အိၣ်န့ၣ်လီၤနၤ, အိၣ်ခံခီသၢခီ စီၤပၤဖိခွါဟဲတုၤနၤ, စီၤပၤဖိခွါဟဲတုၤန့ၣ် ကဲထီၣ်ဒီးအါ, ဒီးကွၢ်အံၤ, ခွါဖိဃဲဒီး ဟဲမၤချံဝၤဃးသ့ဘ့ၣ်ဒီး လၢလံ, အံၤဒီးဆူလဲၣ်န့ၣ်, ဒီးလဲၤကွၢ်, ဒီးတဲအီၤဒီး, ခွါ, ဟဲအိၣ်ခိးနၤတဘျုးခီဒီး, ဒီးတဲအီၤဒီး ခွါဖိဃဲဒီး နဟဲတုၤဆံးအံၤလီၤ, ဒီးတဲအီၤဟဲတုၤတဘျုးခီလံ, ဟဲမုၢ်, ဖံဟဲအိၣ်ခိးနၤတဘျုးခီလံဒီး ပီနဟဲတုၤဖဲလဲၣ်, ဒီးပီတုၤဖဲလီၤ, ဒီးဘျီညါဒ်နဆူလံ န sorry လီၤဝဲတဲဒၣ် ဒီးခီၣ်ထံးန့ၣ်, ကဲဒ်သိး, ပှၤမ့ၢ်နၢၤကစီၤပၤဖိခွါန့ၣ်, ကစီၤပၤကဟ့ၣ်အီၤခုတခီဝ့ၢ်တခီကုၢ်တခီပှၤတခီဘၣ်, အနိၣ်တခီယါန့ၣ်မး, နာ်က့တၢ်ပနီၣ်တဲဘၣ်သုမုၢ်လီၤ, အဝဲဒ်န့ၣ်မး, ဒီးအဝဲ, အါတၢ်တဲအီၤနဆူလံ, နဆူလံဒ်နဘၣ်ကဟ့ၣ်တၢ်လီၤ, န့ၣ်ဆၢကတီၢ်လီၤဒ်ဝဲ တဲအၢ ဒ်သိး, ယပာ်တၢ်အံၤလီၤအီၣ်လီၤအိၣ်သိးဒ်ယကဟ့ၣ်နၤလီၤ, က့ၤန့ၣ်လီၤ, က့ၤ, က့ၤက့ၤလီၤဒီးတၢ်ဟ့ၣ်လီၤဒီးခ့ဒီးပှၤဒီးကုၢ်ဒီးပျဲၢ်ဒီးဘီဒီး, ခ့ဒီးပှၤဒီးဟ့ၣ်ဒီးဃီဂ့ၤဘၣ်ဘၣ်လီၤဒ်ဝဲ, အါ, က့ၤဆူပာ်အိၣ် က့ၤဆူပာ်အိၣ်လီၤ အါက့ၤကွဲအိၣ်ပာ်, လၢဟံၣ်န့ၣ်, က့ၤကွဲက့ၤကီးဒီးဖံသးပှၢ်အိၣ်တဂၤန့ၣ်, အကၠီကဒိၣ်န့ၣ် တဲကၢၣ်နၤန့ၣ် မ့ၢ်ဟူးဒီးတထံၣ်န့ၣ် အီၣ်ဘၣ်ဂ့ၤဂ့ၤလီၤနၤ ဝဲန့ၣ်တဖံးတမၤလၢၤဘၣ်ဘျီဘၣ်လီၤနၤ, မံလီၤမ့ၢ်အိၣ်ဖဲန့ၣ်ဂၤလီၤ နာ်က့န့ၣ်, အီၣ်အိၣ်ဒီးခ့ဒီးပှၤလီၤ ပှၤဟ့ၣ်လုၢ်ထံထူၣ်လိၤ, ယီၤကနၤလီၤဝဲန့ၣ် နာ်က့ဒ်, အဝဲ သရၣ်ပှၤကၢၣ် ပှၤကၢၣ်ကၢၣ်လၢကၢၣ်အီၣ်ဘၣ်ယါ မ့ၢ်အီၣ်ဘၣ်ယါန့ၣ် ဝဲပှၤနၤပကၢၣ်မ့ၢ်ယလီၤ, ဝဲပကၢၣ်ပတအီၣ်ဘၣ်လီၤ မၤတဘၣ်ယၤ, အဝဲကၢၣ်အီၣ်ဘၣ်လီၤ ယတၢ်တဲ, ဖိမုၣ်နၢ်ဖိ ကၠီကဒိၣ်ဖိမုၣ်နၢ်ဖိကတၢၢ်ဒၣ်ဖဲလီၤ, ပှၤလၢမ့ၢ်အဲၣ်ဒိးနၢ်ဟူဒ်န့ၣ် ဟဲ follow ဟဲတဲဟဲဟ့ၣ်ဘၣ်မး ဟဲကွံာ်ဒီးမး, လၢအဝဲ ဟဲ follow ကွံာ်, တၢ်န့ၣ်မး,